ဂ့ၤ ဟါလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်အမုာ်တခါလၢအဝဲ KIC အတၢ်ကစီၣ်, တၢ်ကစီၣ်တခါန့ၣ် ယအိၣ်ခိးဃဲဃဲလံ, ယတကိးတဂၤခွဲးတရူးယၤလၢ Messenger လဲၤလူၤ န့ၢ်လံ န့ၢ်လံ တဲဝဲဒၣ်အိၣ်ခိးလၢပှၤကရၢလီၤက့ၤဝဲ, ဆှၢဒံးယၤလၢပယီၤ အဝဲကွဲးဃာ်ဝဲဒၣ်ပူၤကုာ်ပူၤကျီ ယတသ့ၣ်ညါ ယဖးပယီၤတဘၣ်ဘၣ် ဘၣ်သးဆှၢန့ၢ်ယၤ, ဒီးမ့မ့ၢ်တဝီညါဒုးထံၣ်လၢ KIC ကွဲးလီၤဝဲဒၣ်လၢပှၤကညီကျိာ်အဃိ, ယဘၣ်ကရီတဲပၠးက့ၤတံၤသကိးသ့ၣ်တဖၣ်လီၤ. ခဲကီးယတၢ်ကစီၣ်ကစဲးခံဘၣ်ဖုးလၢပှၤလီၢ်ခံကဒီး, ကဲ တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ခိၣ်တီကကါအံၤ, တဲဝဲဒၣ် တၢ်ထီၣ်မၤန့ၢ်ဖၣ်ပူၣ် တီၤသိလိ ပယီၤသုးကလၢၤ တၢ်မၤန့ၢ်ဃုာ်ကျိဖးဒိၣ် တၢ်စုကဝဲၤအါအါဂီၢ်ဂီၢ်, ပှၤ တၢ်တခါဒုးပဘၣ်တဲကဒီးစုလံ, တၢ်ဘျုးတၢ်ဖှိၣ်ဖးဒိၣ်လီၤ. ပဘၣ်စံးဘျုးစံးဖှိၣ်ဘၣ် ပသုးမုၢ်သံၣ်ဘိသုးပာ်ဖှိၣ်သ့ၣ်တဖၣ် လၢအသူဝဲသ့ၣ်တဖၣ် တၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ တၢ်အဲၣ်ဘၣ်ထံကီၢ်ဒီးပှၤကလုာ်န့ၣ် အသူဝဲသ့ၣ်တဖၣ်န့ၣ်ဒီး မၤန့ၢ်ကွံာ်ဝဲဒၣ်သုးကလၢၤတဖျၢၣ်အံၤ ကဲထီၣ်တၢ်မံသူၣ်တၢ်မံသး လၢပဝဲဒၣ်ပပှၤကလုာ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲ KIC ကွဲးလီၤဝဲဒၣ်ဖဲတၢ်တနံၤညါအံၤ လါ December 12 သီ 2024 နံၣ်န့ၣ်လီၤ. ကဲ တၢ်ကစီၣ်ခိၣ်တီဖီလာ်အဝဲကွဲးဝဲဒၣ်ကကါအံၤ တဲဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့ယဲၢ် ဒွဲၣ်လိကီၢ်ဆၣ်ဟီၣ်ကဝီၤအပူၤ ဖဲမဟါလါ December 11 သီအနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ယဲၢ် သုးပာ်ဖှိၣ်ထီၣ်မၤန့ၢ်ကွံာ်ဝဲ တီၤသိလိ ကစၢၢ်သၢဖျၢၣ် ပယီၤသုးကလၢၤအံၤ ဒီးဖဲန့ၣ် တၢ်မၤန့ၢ်ဃုာ်ကျိဖးဒိၣ်တၢ်စုကဝဲၤ ကျိချံပှၤသၣ်အါအါဂီၢ်ဂီၢ်အဂ့ၢ်န့ၣ် KNLA အပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် တၢ်လၢအကဲထီၣ်သးအလီၢ်န့ၣ်ဒုး လၢသုးက့ယဲၢ်တကပၤ ဒွဲၣ်လိကီၢ်ဆၣ်အဟီၣ်ကဝီၤ တဲဝဲဒၣ်ဖဲမဟါတနံၤ လါထီၣ် 11 သီအနံၤ တဲဝဲဒၣ် သုးက့ယဲၢ်သုးပာ်ဖှိၣ်မၤန့ၢ်ကွံာ်ဝဲဒၣ် တီၤသိလိ ကစၢၢ်သၢဖျၢၣ် ပယီၤသုးကလၢၤ တီၤသိလိ သိလိ တီၤဒုးကမ့ၢ်ကစၢၢ်လၢ် သိလိန့ၣ်ဒုးသၢဖျၢၣ်န့ၣ်န့ၣ် တီၤသိလိ ကစၢၢ်သၢဖျၢၣ်တဲဝဲဒၣ် အဃိသတးဒီးန့ၣ် အဝဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ် ပာ်ဖျါဒုးသ့ၣ်ညါဝဲဒၣ်န့ၣ်လီၤ. ကဲ တၢ်ကစီၣ်ကွဲးကဒီးဝဲဒၣ် ဆူမဲာ်ညါကကါအံၤ တဲဝဲဒၣ်တီၤသိလိ ပယီၤသုးကလၢၤအံၤ လၢတၢ်ကထီၣ်န့ၢ်ဝဲအဂီၢ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ် ထီၣ်ခးဝဲတၢ်ဆၢကတီၢ်တံာ်တာ်ဝဲဒၣ် 7 သီအတီၢ်ပူၤ ဒီးဖဲလါ December 11 သီ ဂီၤခီ 5 နၣ်ရံၣ်အဆၢကတီၢ်န့ၣ် တၢ်ထီၣ်မၤန့ၢ်ကွံာ်ဝဲဒၣ်အဂ့ၢ်န့ၣ် KNLA သုးခိၣ်တဂၤစံးဝဲဒ်အံၤန့ၣ်လီၤ. ပှၤထီၣ်မၤန့ၢ်ကွံာ်ဝဲဒၣ်ဖဲမဟါတနံၤ ဂီၤခီ 5 နၣ်ရံၣ် အဃိသတးဒီးန့ၣ်ဒုးတဲဝဲဒၣ်သုးကလၢၤတဖျၢၣ်အံၤ ပှၤတပျံၤဝဲဒၣ် 7 သီညါ ပှၤတဂၤဧၢ 7 သီညါ အဃိသတးဒီးန့ၣ်ဒုး ကလၢၤကျိချံပှၤသၣ်ဆံးအါလဲၣ်ဒုး ပတဲက့ၤလၢအဂ့ၢ်အကျိၤတဘၣ်လၢၤဘၣ်. ဘၣ်ဆၣ်နာ်က့ၤဒီး ခီဖျိလၢတၢ်ဂုာ်ကျဲးစၢး ခီဖျိလၢတၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီအဃိသတးဒီးန့ၣ် ဖဲမဟါတနံၤ ဂီၤခီ 5 နၣ်ရံၣ်န့ၣ် ကျၢၤထဲလဲၣ်တကျၢၤထဲလဲၣ်တဲတဘၣ်ဘၣ်. ဘၣ်ဆၣ်နာ်က့ၤ ပမၤဖျိးကွံာ်အီၤလံန့ၣ်လီၤ. ပှၤ လီၤကဲထီၣ်တၢ်သူၣ်မံသးမုာ် လီၤသူၣ်ခုလီၤသးခု ဒိၣ်မးန့ၣ်လီၤ. ကဲကွဲးကဒီးဝဲဒၣ်ဆူမဲာ်ညါ အဝဲပှၤဘၣ်မူဘၣ်ဒါ လၢအဝဲပာ်ဖျါထီၣ်တၢ်သးန့ၣ် တဲဝဲဒၣ်ကကအံၤ ဖဲမဟါ ဘၣ်ဖဲဂီၤခီ 5 နၣ်ရံၣ်အဆၢကတီၢ်န့ၣ် တၢ်နုာ်လီၤမၤရှဲလဲကွံာ်ဝဲန့ၣ်လံမ့ၢ်နီၤ. ပယီၤသုးတီၤသိလိသုးကလၢၤ ဒီးထံဆီမဲသုးကလၢၤအပူၤန့ၣ် ဒုၣ်ဒါအပှၤနီၣ်ဂံၢ်အိၣ်ဝဲအဂၤ 200 ဃၣ်ဃၣ်, တစှၤဘၣ်နၤဧၢ ပှၤကယၤ 200 ညါနီၤ ပှၤတဂၤဧၢ, ဝံၤလီၤန့ၣ် တဲဝဲတၢ်ထီၣ်ဝဲဒၣ်သုးကလၢၤလူၤတဖျၢၣ်န့ၣ် တံာ်တာ်ဝဲ 7 သီ ယံာ်ဝဲတနွံအတီၢ်ပူၤမ့ၢ်နီၤ, အဂ့ၢ်စံးဘၣ် KIC ကညီတၢ်ကစီၣ်ဖဲတနံၤအံၤန့ၣ်လီၤ. ပှၤဘၣ်မူဘၣ်ဒါတဂၤန့ၣ်ဒီးပာ်ဖျါဃာ်ဝဲဒၣ်, တဲဝဲဒၣ်လၢပယီၤသုးနီၣ်ဂံၢ်န့ၣ် ကအိၣ်ဝဲဒၣ်အတၢ်န့ၣ် တယၢၤထီၣ်ဝဲတၢ်လီၢ်ခံတီၤနၤဧၢ, တီၤသိလိတတီၤ ဝံၤဘျီန့ၣ်ဒီး ထံကဆီမဲတတီၤတဲဝဲဒၣ် ဘၣ်တၢ်တပျုာ်ဝဲဒၣ်န့ၣ် ယံာ်ဝဲဒၣ်တနွံတဲဝဲ, ပယီၤသုးနီၣ်ဂံၢ်န့ၣ် ကအိၣ် 200 တဲဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်တဲဝဲဒ်န့ၣ်အသိး, ဖဲတၢ်ထီၣ်ရှဲလဲကွံာ်သုးကလၢၤပူၤအခါန့ၣ် တၢ်မၤန့ၢ်ဃုာ်ဝဲဒၣ် ကျိဖးဒိၣ် 120 မမ န့ၣ် တခိၣ်, အဝဲန့ၣ်ကျိဖးဒိၣ်လီၤ. ဝံၤဘျီန့ၣ် 81 မမ န့ၣ် သၢခိၣ်, 60 မမ ခံခိၣ်, ကျိစဲးလး မတၤဒ်လဲၣ် ဆၢတရံးဖိယဲၢ်န့ၣ်ခံခိၣ်, ဝံၤဘျီန့ၣ် ကျိစဲးလးညၣ်မဲန့ၣ်ခံခိၣ်, Germany စဲးဖီကဟၣ်န့ၣ်ခံစိၣ်, ဒီးစဲးဖီကဟၣ်လီမ့ၣ်အူသၢဖျၢၣ်, ဒီးစဲးဖီကဟၣ်လီမ့ၣ်အူအဆံးတဖျၢၣ်သ့ၣ်တဖၣ်အဂ့ၢ်န့ၣ် KNLA သုးခိၣ်တဂၤဃီဝဲန့ၣ် စံးအါထီၣ်ဝဲဒၣ်န့ၣ်လီၤ. အဝဲအံၤန့ၣ်တၢ်စုကဝဲၤလၢအဒိၣ်အထီလၢဘၣ်တၢ်မၤန့ၢ်ဝဲဒၣ်သ့ၣ်တဖၣ် အဝဲန့ၣ်တပာ်ဃုာ်ဒီးကျိချံဒံးဘၣ်အီၤ, ယဆိကမိၣ်သးကျိချံပှၤတၢ်န့ၣ်ဒုး ကဘၣ်န့ၢ်ဒၣ်ဃီ တၢ်နန့ၢ်အမိၢ်ပှၢ်လံဒုး အချံန့ၣ် ကဘၣ်အိၣ်ဒၣ်ဃီ, ဘၣ်ဆၣ်နာ်က့ဒီးန့ၣ်ဒီး တပာ်ဖျါဝဲဒၣ်ဒံးဘၣ်ဃီ, ယဆိကမိၣ်သး လၢတၢ်တခါအံၤန့ၣ်ဒုး အဝဲဒၣ်သုးက့ယဲၢ်အတၢ်ကစီၣ် မုၢ်တြီၤ news န့ၣ်ဒုး ယဆိကမိၣ်သး ကထုးထီၣ်ပာ်ဖျါဝဲဒၣ်အိၣ်ဒံး, ခါခါအံၤဘၣ်ဖဲဒွးကျိချံပှၤတၢ်အနီၣ်ဂံၢ်အဖၢမုၢ်ဒံး ပတဲတဘၣ်ဒံးဘၣ်, မ့တမ့ၢ်ဘၣ်ဃီန့ၣ်ဒီး ပှၤကွဲးတၢ်ကစီၣ်န့ၣ် မ့ၢ်ကွဲးဝဲဒၣ်တချုးဒံးဘၣ်ဃီဧါ, ပတဲတဘၣ်ဘၣ်, န့ၢ်အမိၢ်ပှၢ်အါထဲအံၤဒုး ဆိကမိၣ်သးအချံဒုးကဘၣ်န့ၢ်လီၤ, န့ၢ်ဃုာ်ဝဲဒၣ် ကျိဖးဒိၣ်ကလုာ်ကလုာ်လီၤ, န့ၢ်ဃုာ်စ့ၢ်ကီးဝဲဒၣ်ဒီးစဲးဖီကဟၣ်သ့ၣ်တဖၣ် တဲဝဲဒၣ်ကကန့ၣ်, ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲလၢန့ၣ်အမဲာ်ညါ တၢ်ဒုးဘျီဝဲအံၤအပူၤ ပယီၤသုးတကပၤ သံဝဲဒၣ် 16 ဂၤ, အသုးရ့ၣ်ခိၣ်ခံတဂၤဘၣ်ဒိဝဲအဂ့ၢ်န့ၣ် သ့ၣ်ညါဘၣ်အသိး တဲဝဲဒၣ် မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တကပၤန့ၣ် ဘၣ်ဒိဝဲလွံၢ်ဂၤ တၢ်ဘၣ်ယိၣ်တအိၣ်ဘၣ်အဂ့ၢ် သ့ၣ်ညါဘၣ်န့ၣ်လီၤ. အဝဲန့ၣ်လၢပယီၤတကပၤ တၢ်ဒုးအဘျီဝဲအံၤန့ၣ်ဒီး လၢတၢ်မၤနီၣ်မၤဃါပူၤန့ၣ် တဲဝဲဒၣ်ပယီၤသုးသံဝဲဒၣ် 16 ဂၤ, ဝံၤဘျီန့ၣ်ဒီး အသုးရ့ၣ်ခိၣ်ခံန့ၣ် တဂၤန့ၣ် ဘၣ်ဒိဝဲ တဲဝဲဒၣ်ကကန့ၣ်, မ့မ့ၢ်လၢပဝဲဒၣ်တကပၤဃီန့ၣ် ပသိၣ်ဒူသ့ၣ်တဖၣ်န့ၣ်ဒီး ဘၣ်ဒိဝဲဒၣ်လွံၢ်ဂၤ, ဒီးအတၢ်ဘၣ်ဒိအကျါအံၤန့ၣ် တဲဝဲဒၣ်လၢတၢ်ဘၣ်ယိၣ်တအိၣ်ဘၣ်. တၢ်တခါအံၤန့ၣ်ဒုးဒီး ပမ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ်ဒီး တၢ်အံးတၢ်ကွၢ်လီၤ. မ့ၢ်တဲလၢပှၤခရံာ်ဖိအတၢ်ကတိၤန့ၣ်ဒုး ကစၢ်ယွၤတၢ်ကဟုကယာ်လီၤ. ပတဲအီၤသ့မျိုး အမျိုးမျိုးလီၤ. အဃိသတးဒီးန့ၣ်ဒီး တၢ်သးခုလီၤအဝဲအံၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ထီၣ်ခးသုးကလၢၤဘျီဝဲအံၤန့ၣ် မ့ၢ်ဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အီၤတၢ်တခါအံၤ ပှၤလၢအပာ်ဃုာ်ပာ်ဂီၢ် လၢတၢ်ဒုးတဘျီညါအံၤ မ့ၢ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် KNLA ဝံၤဘျီခံဖုတဖုန့ၣ် ကမျၢၢ်တၢ်ဒီသဒၢသုးကရူၢ် ပကိးလၢ PDF သ့ၣ်တဖၣ် ဝံၤဘျီန့ၣ် ပာ်ဃုာ်စ့ၢ်ကီးဝဲဒၣ်ဒီး BPLA အတၢ်တဖုန့ၣ်ဒုး ပနၢ်ဟူလၢအသုးဝဲသ့ၣ်တဖၣ်ကသုးလီၢ်သုးကျဲ ကက့ၤနုာ်လီၤကဒါက့ၤလၢ စကဲတကပၤ အဃိသတးဒီးန့ၣ်ဒီး ပဆိကမိၣ်သးမ့ၢ်တအိၣ်ဖဲဖဲအံၤလၢၤဘၣ်ဃီဧါ, ဘၣ်ဆၣ်သနာ်က့ဒီး မ့ၢ်တၢ်သးခုက့လီၤ. တဝီညါအံၤ ပထံၣ်ဘၣ်လၢအသုးဝဲသ့ၣ်တဖၣ် ပာ်ဃုာ်ကဒီးဝဲဒၣ်လၢတၢ်ဒုးတဘျီညါအံၤစ့ၢ်ကီး BPLA တဖုအံၤ ဝံၤဘျီန့ၣ် အကတၢၢ်တဖုန့ၣ် လွံၢ်ဖုတဖုန့ၣ်ဒီး မ့ၢ်ဝဲဒၣ် မ့ၢ်လွံၢ်ဖုတဖုန့ၣ် တဲဝဲဒၣ် Force of Federal Democracy FFD သုးကရူၢ်သ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ပာ်ဖှိၣ်မၤသကိးသ့ၣ်တဖၣ် ပှၤလၢအမံၤအသၣ်ပာ်ဖျါဝဲဒၣ်သ့ၣ်တဖၣ်အံၤဒီး ပစံးဘျုးစံးဖှိၣ်ဘၣ်သုကိးဖုဒဲးလီၤ. ပမ့ၢ်တသ့ၣ်ညါ ယဲဒၣ်ဒီးယတသ့ၣ်ညါဘၣ်, အါတက့ၢ်လၢယသ့ၣ်ညါလၢအမံၤအသၣ်လီၤ. ဒ်သိးဒီး PDF န့ၣ်ဒုး ပနၢ်ဟူဖးယံာ်လံ, BPLA သနာ်က့ ပနၢ်ဟူဖးယံာ်လံ, FFD တဖုန့ၣ်ဒုး ယမ့ၢ်တဲလိာ် ယပီၢ်နၢ်ဟူကခါအံၤလီၤ. ဘၣ်ဆၣ်သနာ်က့ဒီးန့ၣ်ဒီး လၢတၢ်တဝီညါအံၤ သုဝဲသ့ၣ်တဖၣ်ပာ်ဃုာ်ပာ်ဂီၢ် လၢတၢ်မၤနၢၤတဘျီညါအံၤစ့ၢ်ကီးန့ၣ်လီၤ. စံးဘျုးဘၣ်သုကိးဒံကိးဂၤဒိၣ်မး. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်လၢမဲာ်ညါတဲဝဲဒ်န့ၣ်အသိး ထံကဆီမဲပယီၤသုးကလၢၤ လၢအအိၣ်ဘူးလီၤအသးဒီးတီၤသိလိ သုးကလၢၤအံၤစ့ၢ်ကီး ဖဲအပူၤကွံာ်စှၤသီခါစ့ၢ်ကီး KNLA ထီၣ်မၤန့ၢ်ကွံာ်ဝဲဒၣ်အဂ့ၢ်န့ၣ် ဂ့ၢ်ခီၣ်ထံးပှၤဟ့ၣ်တၢ်ကစီၣ်စံးဝဲဒၣ်အိၣ်ဝဲ အအိၣ် ဒီးဘၣ်ဆၣ်ဘၣ်ဃးတၢ်ထီၣ်မၤန့ၢ်ဝဲထံကဆီမဲ သုးကလၢၤတၢ်ဂ့ၢ်အံၤ လၢကပာ်ဂၢၢ်ပာ်ကျၢၤအီၤ လီၤတံၢ်လီၤဆဲးကန့ၢ်အဂီၢ် ပ KIC ကညီတၢ်ကစီၣ် ဆဲးကျိးမုၢ်တြီၤကီၢ်ရ့ၣ် ပှၤဘၣ်မူဘၣ်ဒါဘၣ်ဆၣ် ဆဲးကျိးတန့ၢ်ဒံးဝဲဘၣ်အဂ့ၢ် အဂ့ၢ်န့ၣ် ဒုးသ့ၣ်ညါဘၣ်ပှၤဒိကနၣ်တၢ်ဖိကိးဂၤဒဲးန့ၣ်လီၤ. အခီပညီကဘၣ်မ့ၢ်လၢပှၤကွၢ်တၢ်ဖိသ့ၣ်တဖၣ်စ့ၢ်ကီး, ပှၤဖးတၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အခီပညီလၢကတၢၢ်န့ၣ်ဒီး တဲဝဲဒၣ်ဘၣ်ဃးလၢထံကဆီမဲတခါန့ၣ်ဒုး သီၣ်ထီၣ်ဒုးသီၣ်ထီၣ်လၢတၢ်မၤန့ၢ်ကွံာ်လံ ဘၣ်ဆၣ်နာ်က့ဒီးန့ၣ်ဒီးလၢ ကဆဲးကျိးဝဲဒၣ် ကဒိးန့ၢ်ဘၣ်တၢ်စံးဆၢ လီၤတံၢ်လီၤဆဲးလၢမုၢ်တြီၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဆဲးကျိးဝဲဒၣ်တန့ၢ်ဒံးဘၣ်. အဝဲန့ၣ်ဒီး လၢ KIC အပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ကကန့ၣ် ယဆိကမိၣ်သးလၢမ့ၢ်ဒိးန့ၢ်ဘၣ်တၢ်စံးဆၢန့ၣ်ဒုး KIC ကပာ်ဖျါဒုးသ့ၣ်ညါပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်မုာ် လၢတၢ်တနံၤညါအံၤလၢ ယနီၢ်ကစၢ်ဒၣ်ယဲ ယအိၣ်ခိးကွၢ်လၢ်ဃဲဃဲလံ လၢတၢ်ဂီၤပူၤန့ၣ်ဒုး ပထံၣ်ဘၣ်ကျိချံတစှၤဘၣ်, ဒိၣ်ခိၣ်သၣ်ချံ ဒိၣ်ခိၣ်သၣ်ချံ အမ့ၢ်မတၤချံလဲၣ် ယတသ့ၣ်ညါဘၣ်. အဃိသတးဒီးန့ၣ်ဒီး ကျိချံသ့ၣ်တဖၣ် အိၣ်ဒီဒူၣ်ညါ အဝဲအံၤဒီး အဝဲမ့ၢ်ဝဲဒၣ်ပသုးပာ်ဖှိၣ်သ့ၣ်တဖၣ် အသုဝဲ အတၢ်ဖံးတၢ်မၤ လၢတၢ်တဘျီညါအံၤန့ၣ်လီၤ. ပစံးဘျုးဘၣ်သုကိးဒံကိးဂၤ လၢသု တၢ်ဂုာ်ကျဲးစၢးတဘျီညါအံၤ ဂ့ၤဒိၣ်မးကဲထီၣ်ပာ်ထီၣ် မ့ၢ်တၢ်မံသူၣ်မံသးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ KIC ကွဲးလီၤဃာ်ဝဲဒၣ် တၢ်ထီၣ်မၤန့ၢ်ဖၣ်ပူၤ ကိးဝဲဒၣ်လၢ တောင်ဒို ပယီၤသုးကလၢၤ အကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.